ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်ဝဲဒၣ်လါ March 17 သီ 2026 န့ၣ်န့ၣ်လီၤ. ဒီးတနံၤညါအံၤန့ၣ်န့ၣ် ပအိၣ်လၢဟံၣ်ဒီးပအဲၣ်ဒိးတဲပၠးန့ၢ်သု ဘၣ်ဃးဝဲဒၣ်ဒီးဒ်သိးယတဲတ့ၢ်န့ၣ်လီၤ. KNU တၢ်သိၣ်တၢ်သီမိၢ်ပှၢ်အတၢ်ဂဲၤလိာ်မိၢ်လံၤမိၢ်ပှၢ်သ့ၣ်တဖၣ် ထံဖိကီၢ်ဖိကမျၢၢ်အါဂၤတသ့ၣ်ညါဝဲဘၣ်. အဝဲကွၢ်ဝဲဒၣ်တၢ်လၢအကၠိအခံသ့ၣ်တဖၣ် ပှၤလၢတဲဒုးဒီးဒုးသ့ၣ်တဖၣ် ခးဒီးခးသ့ၣ်တဖၣ် မ့မ့ၢ်လၢတၢ်မိၢ်လံၤမိၢ်ပှၢ်လၢကဘၣ် ပကတဲတ့ၢ်မးလၢဘၣ်ဒုးဒၣ် ဟ့ၣ် အမၤတၢ်မနုၤလဲၣ်သ့ၣ်တဖၣ်န့ၣ်ဒီး ထံဖိကီၢ်ဖိသုးမုၢ်သံၣ်ဘိဒၣ်လဲာ် တသ့ၣ်ညါဘၣ်အဃိန့ၣ်ဒီး ပက့ၤနတၢ်ဆၢကတီၢ်လီၤ ပကစးထီၣ်တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဃးဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ KNU ကညီဒီကလုာ်စၢဖှိၣ်ကရၢ အနၣ်ရံၣ်ခီၣ်ထံးသဲစး တၢ်ဘျၢခိၣ်သ့ၣ် ဘၣ်တၢ်ကတဲာ်ကတီၤဆှၢထီၣ်အီၤလၢလီၢ်ခၢၣ်သးထီဘိကမံးတံာ် အဝဲန့ၣ်န့ၣ် အဝဲဒၣ်ဖဲခီၣ်ကရၢ 17 ဝီတဝီ အဝဲန့ၣ် အဃိန့ၣ်ဒီး ပအဲၣ်ဒိး 17 ဝီန့ၣ်ကမ့ၢ်ဒၣ်ဖဲ 2022 ဖဲန့ၣ်န့ၣ်လီၤ. အဃိန့ၣ်န့ၣ် ဖဲလ့ဝါ ဖးအါကီၢ်ရ့ၣ် ဒီးတၢ်ဂ့ၢ်မိၢ်ပှၢ်ဟီန့ၣ်ဒီး တချုးလၢပလဲၤပတဲသကိးဒံးဘၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ်အိၣ်ဝဲဒၣ်ခဲလၢာ်ခဲဆ့န့ၣ်ဒီး အဝဲ 25 ထံၣ် တၢ်ဂ့ၢ်မိၢ်ပှၢ်လၢကီၢ်သူ KNU ကရၢ တၢ်ကရၢကရိ ပာ်လီၤဝဲဒၣ်တၢ်သိၣ်တၢ်သီ မိၢ်ပှၢ်လၢဝဲဒၣ်ကရၢကရိအဂီၢ်န့ၣ်ဒီးအိၣ်ဝဲဒၣ် 25 ထံၣ် အဃိန့ၣ်ဒီးတချုးဒံးလၢပလဲၤလၢ တၢ်ဂ့ၢ်ဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပှၢ်သရၣ်သမါ ထံဖိသကိးဖိခဲလၢာ်ခဲဆ့ဆူကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. တၢ်ဂ့ၢ်ဒ် တနံၤညါအံၤဒ်မ့ၢ်ဒၣ် ပအဲၣ်ဒိးဒုးသ့ၣ်ညါဒီးတဲလိာ် ဖျါလိာ်သကိးပသးဒ်သိးထံဖိကီၢ်ဖိတၢ်ကနၢ်ပၢၢ်ဒၣ်ဝဲ တၢ်ကရၢကရိတဖုဒီးတဖုအတၢ်ဖံးတၢ်မၤ အဝဲန့ၣ်န့ၣ် အဝဲအံၤမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဂ့ၢ်ခီၣ်ထံးသဲစးတၢ်ဘျၢခိၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်ခိၣ်တီတဖၣ်န့ၣ် တၢ်ကတိၤလၢညါန့ၣ်ဒီး နီၣ်ဂံၢ်တၢန့ၣ်ဒီးမ့ၢ်ဝဲဒၣ်ကရၢအမံၤ, ခံန့ၣ်ဒီးကရၢတၢ်ကွၢ်စိ, သၢန့ၣ်ဒီးကရၢတၢ်ပညိၣ်, မ့ၢ်ကရၢတၢ်ပညိၣ်လွံၢ်န့ၣ်ဒီး အဝဲဒၣ်ကရၢခီၣ်တဃာ်တၢ်တူၢ်ခီၣ်ပာ်သး, ယဲၢ်န့ၣ် ကရၢမူဒါတၢ်ဖံးတၢ်မၤ, ဃု တၢ်ပာ်လုၢ်ပာ်ပှ့ၤတၢ်ဂ့ၢ်တဖၣ်နွံ, နီၣ်တယၢ်ဃိး တၢ်စဲပနီၣ်, ခွံ ကျိာ်ဒီးကျိာ်တၢ်ကတိၤ, 10 တၢ်နုာ်လီၤကဲကရၢဖိ, 11 တၢ်နုာ်လီၤကဲကရၢ တၢ်နုာ်လီၤ ကဲတၢ်ဟ့ၣ်ကရၢအလဲ ပှၤလၢကဲဒၣ်ကရၢဖိန့ၣ် ကဘၣ်ဟ့ၣ်အလဲဒ်လဲၣ် ဝဲန့ၣ်ဝဲဒၣ် 12 ကရၢကရိတဖၣ်မူဒါ, 13 ကရၢဖိတဖၣ်တၢ်ခွဲးတၢ်ယာ်, 14 KNU ကညီဒီဖှိၣ်ကရၢက့ၢ်ဂီၤ အခီၣ်တဃာ်အကျဲသနူတဖၣ်, 15 KNU ကညီဒီကလုာ် လီၢ်ခၢၣ်သးကရၢတၢ်ကရၢကရိ, 16 KNU ကီၢ်ရ့ၣ်ကရၢကရိ, 17 KNU ကီၢ်ဆၣ်တၢ်ကရၢကရိ, 18 KNU ဂ့ၢ်ခီၣ်ထံးတၢ်ကရၢကရိ, 19 တၢ်ဟ့ၣ်လီၤကီၢ်ရ့ၣ်ကရၢခိၣ် ကီၢ်ဆၣ်ကရၢမူဒါ, 20 တၢ်ဟ့ၣ်လါဟ့ၣ်ကပီၤ, 21 တၢ်ဒိကနၣ်မၤထွဲတၢ်ဘျၢ, 22 တၢ်ဟ့ၣ်တၢ်ကမၣ်ဒီးတၢ်ဟံးဂ့ၢ်ဝီ, 23 တၢ်တူၢ်လိာ်ကဒါက့ၤ က့ၤဆူကရၢအပူၤ, 24 KNU ကျိၣ်စ့ဂ့ၢ်ဝီ, 25 တၢ်ဘိးဘၣ်မၤပှဲၤက့ၤဂ့ၢ်ခီၣ်ထံးတၢ်ဘျၢသဲစးခိၣ်သ့ၣ်တဖၣ်န့ၣ်လီၤ. ကဲ အဃိန့ၣ်ဒီး တနံၤညါအံၤန့ၣ်ဒီး ပကလဲၤ ပအဲၣ်ဒိးတဲတထံၣ်အီၤန့ၣ်ဒီး ပမ့ၢ်လဲၤတထံၣ်တထံၣ်ဒီး ပကဘၣ်မၤလိဖးယံာ်ညါ, အဃိန့ၣ်ဒီး ဖဲအံၤန့ၣ်ဒီးအိၣ်ဝဲဒၣ်တဘျုးထံၣ် တဘျုးထံၣ်အီၤန့ၣ်န့ၣ် ကရၢအမံၤဒ်ပသ့ၣ်ညါဒ် KNU အဝဲန့ၣ်ပသ့ၣ်ညါ, ကဲ ပကလဲၤပှၤဒီးအဆၢဒိၣ်သၢ ကရၢအတၢ်ပညိၣ်န့ၣ်, ကရၢအတၢ်ပညိၣ်န့ၣ်မ့ၢ်တၢ်မနုၤလဲၣ်. အဝဲန့ၣ်ဒ် အတၢ်ကွၢ်စိ အတၢ်ပညိၣ်, အဝဲဒၣ်အဆၢဒိၣ်ခံ အဆၢဒိၣ်သၢန့ၣ်ဒီး ယဆိကမိၣ်သး ပကလဲၤနုာ်လီၤကွၢ်စၢ်ကွၢ် ဒ်သိးလၢထံဖိကီၢ်ဖိကမျၢၢ်တဖၣ်ကသ့ၣ်ညါဝဲဒၣ်န့ၣ်လီၤ. အဆၢဒိၣ်ခံန့ၣ်န့ၣ် ကညီတၢ်ကွၢ်စိ အဆၢဒိၣ်ခံန့ၣ်န့ၣ် ကရၢတၢ်ကွၢ်စိန့ၣ်န့ၣ် တဲဝဲဒၣ်ဒ် ကညီဒီကလုာ်ကအိၣ်စံာ်အိၣ်ကျၢၤဒ်ပှၤတကလုာ်အသိး အိၣ်လၢပှဲၤဒီးကလုာ်သူးသ့ၣ်လၤကပီၤ, အိၣ်မူဘၣ်မုာ်မုာ်ခုၣ်ခုၣ်, အိၣ်ဒီးတၢ်သဘျ့တၢ်ခွဲးတၢ်ယာ်လၢပှဲၤ အီၣ်ကုၢ်အီပှဲၤ လဲၤထီၣ်လဲၤထီဒ်ပှၤတကလုာ် ဒ်သိးအတၢ်လဲၤထီၣ်လဲၤထီအသိးန့ၣ်လီၤ. အဝဲန့ၣ်န့ၣ် အတၢ်ကွၢ်စိန့ၣ်လီၤ. မ့မ့ၢ်လၢအတၢ်ပညိၣ်န့ၣ်န့ၣ် တဲဒၣ်ကညီဒီကလုာ် ကသူၣ်ထီၣ်ကီၢ်သူလ့ၤကိး ကညီကီၢ် မ့တမ့ၢ်ကညီကီၢ်စဲၣ် လၢအိၣ်ဒီးအလဲၢ်အထီ အတီအတြၢ် လၢအိၣ်ဒီးနီၢ်ကစၢ်တၢ်စံၣ်ညီၣ်ပၢလၢသးခွဲးယာ်, ခံ ထံရူၢ်ကီၢ်သဲးအပူၤ ကဒိးန့ၢ်ဘၣ် ကလုာ်တၢ်ထဲသိးတုၤသိးခွဲးယာ်နီၢ်နီၢ် နီၢ်ကစၢ်စံၣ်ညီၣ်ပၢလီၤသးခွဲးယာ်, သၢ ကသူထီၣ်ဝဲဒၣ် federal ကီၢ်စၢဖှိၣ်ဒီးအိၣ် democracy အတၢ်ခွဲးတၢ်ယာ်လၢပှဲၤ. လွံၢ်, ကညီဒီကလုာ်ဒီကလုာ်ဒူၣ်ခဲလၢာ်, ကညီကလုာ်ဒီကလုာ်ဒူၣ်ခဲလၢာ် လၢကညီကီၢ်စဲၣ်အပူၤ ကီၢ်စၢဖှိၣ်အပူၤ ကဒိးန့ၢ်ဘၣ် democracy တၢ်ခွဲးတၢ်ယာ်လၢပှဲၤ. ကဲအဃိန့ၣ်ဒီး ပဝဲလၢပှၤလၢအဒုးတၢ်သ့ၣ်တဖၣ်န့ၣ်န့ၣ် ပမ့ၢ်တဲလၢသုဒုးတၢ်န့ၣ်န့ၣ် တမ့ၢ်ထံသဘျ့ကီၢ်သဘျ့ဘၣ်န့ၣ်န့ၣ် အကမၣ်အဘၣ်န့ၣ်ဒီး ဝံသးစူၤ နုာ်လီၤဖးအါထီၣ်က့ၤ တၢ်ဘျၢသဲစးခိၣ်သ့ၣ်တဖၣ် ခိၣ်နၢ်မိၢ်ပၢ်သရၣ်ပာ်လီၤန့ၢ်သုဝဲသ့ၣ်တဖၣ် တဲဒၣ်ဖဲအံၤ ပကသူထီၣ်ဝဲဒၣ်နီၣ်ဂံၢ်သၢန့ၣ် တဲပကသူထီၣ်ဝဲဒၣ် federal ကီၢ်စၢဖှိၣ်အိၣ်ဒီး democracy အခွဲးအယာ်. နမ့ၢ်ကွၢ်က့ၤလၢနီၣ်ဂံၢ်ခံအတၢ်ကွၢ်စိန့ၣ် အကွၢ်စိတၢ်အီၤန့ၣ်န့ၣ် ကညီဒီကလုာ်ကအိၣ်ဒီး ကညီဒီကလုာ်ကအိၣ်စ့ၢ်အိၣ်ကျၢၤ အိၣ်လၢပှဲၤဒီးသူၣ်သ့ၣ်လၤကပီၤ အိၣ်မုာ်အိၣ်ခုၣ်ဘၣ် တၢ်ခွဲးတၢ်ယာ်တၢ်သဘျ့လၢပှဲၤ လဲၤထီၣ်လဲၤထီဒ်ပှၤတကလုာ်အသိးန့ၣ်လီၤ. အဝဲအံၤတဘၣ်ဃး တကတိၤအတၢ်ကွၢ်စိန့ၣ် တကတိၤဘၣ်ဃးထံသဘျ့ကီၢ်သဘျ့နီတထံၣ်ဘၣ်. ကတိၤဘၣ်ဃးဒီးတၢ်ခွဲးတၢ်ယာ်လၢကအိၣ်ဝဲဒၣ်လၢပှၤတဖုဖု ပှၤတကရၢရၢကီၢ်တဘ့ၣ်ဘ့ၣ်အပူၤ ဒ်သိးဒီး တၢ်ကပာ်လုၢ်ပာ်ကဲအီၤ တၢ်ကပာ် ဒ်သိးအဝဲ ပှၤတဖုပှၤတကလုာ်အသိးကအိၣ်မူဘၣ်ဝဲအသိးဒီး ပှၤကညီတၢ်ခွဲးတၢ်ယာ်အဂီၢ်န့ၣ် အဝဲမ့ၢ်ဒၣ်တၢ်ကွၢ်စိန့ၣ်လီၤ. ကလီကလီ vision နီၤ. ဒီးအဆၢဒိၣ်သၢန့ၣ်န့ၣ် objectives နီၤ, objectives န့ၣ်န့ၣ် အတၢ်ပညိၣ်န့ၣ်န့ၣ် ပကထံၣ်ဘၣ်လၢ တၢ်ကသူၣ်ထီၣ်ကီၢ်သူလ့ၤ မ့တမ့ၢ် တဲဝဲဒၣ် ကီၢ်သူလ့ၤဒီးကီၢ်သူလ့ၤဝံၤလီၤ. နာ်က့ဒီးကီၢ်သူလ့ၤန့ၣ် အပာ်ဝဲ option ကဲဝဲဒၣ် option တခါ, မ့တမ့ၢ်ကညီကီၢ်စဲၣ်လၢအလဲၤအထီအတီတၢ်လၢတၢ်ကနီၤကစၢ်တၢ်စံၣ်ညီၣ်တီလိာ်သး လၢအိၣ်ဒီးကီၢ်ပယီၤပူၤန့ၣ်လီၤ. အဃိန့ၣ်န့ၣ် ခီဖျိလၢကညီကီၢ် ကညီကီၢ်ဟီန့ၣ်န့ၣ် မ့ၢ်တၢ်မနုၤလဲၣ်. တမ့ၢ်လၢကသူၣ်ထီၣ်ကီၢ်သူလ့ၤထံသဘျ့ကီၢ်သဘျ့ဘၣ် တဘၣ်ဘၣ်. တၢ်လၢကညီကီၢ်ဟီဒီး အဝဲ ပကတဲတ့ၢ်မး ပှၤကညီကီၢ်ဒီးကီၢ်သူလ့ၤလီၤ. နာ်က့ဒီးအဝဲတယၢၤထီၣ် direct ဝဲ ခီနမ့ၢ်တဲပှၤကညီကီၢ်လီၤန့ၣ်ဒီး အတဖျါဘၣ်. နမ့ၢ်တဲလၢ ကီၢ်သူလ့ၤဟီန့ၣ်ဒီး အဝဲခီပညီဒီး ပှၤကညီကီၢ် ကီၢ်သူလ့ၤ အဝဲန့ၣ်န့ၣ် ရှဲ နာ်က့ဒီးလၢကီၢ်သူလ့ၤတဖျၢၣ်အံၤဟီန့ၣ်ဒီး အဝဲပာ်လီၤကဒၢကွံာ်ဝဲ ဒီးဟ့ၣ်ဝဲဒၣ် option ခီပမ့ၢ်ဘၣ်မၤဝဲဒၣ်ဝဲပကမၤ နာ်က့အမၤဝဲဒၣ်တၢ်မၤတမၤဝဲဒၣ်တၢ်မၤဝဲန့ၣ်န့ၣ် ပသ့ၣ်ညါက့ၤအခီဖျိလၢ ဟဲက့ၤလီၤဝဲဒၣ်ဆူနီၣ်ဂံၢ်သၢဒီးနီၣ်ဂံၢ်လွံၢ်န့ၣ်လီၤ. အဝဲဒၣ် တၢ်ကသူၣ်ထီၣ်က့ၤ ကီၢ်စၢဖှိၣ်ကရၢ အဝဲအံၤ ဖဲသုထံၣ်ဘၣ်လီၤလီၤ ယတိာ်ကွံာ်န့ၢ်တၢ်ဖးလၢ်ဝဲန့ၣ်န့ၣ် အဝဲအံၤ ပမ့ၢ်တဲနါစိၤဃီဒီး တဘျီတခီၣ် အမ့ၢ်တအိၣ်လၢလံာ်လဲၢ်ဝဲ ပှၤတဲပှၤ အဃိန့ၣ်ဒီး ပကထံၣ်ဘၣ်လၢ တၢ်ကသူၣ်ထီၣ် federal ကီၢ်စၢဖှိၣ် democracy အခွဲးယာ်လၢပှဲၤန့ၣ်လီၤ. တၢ်ဂ့ၢ်မိၢ်ပှၢ်ဟီန့ၣ်ဒီး တၢ်လၢအပှဲၤန့ၣ် ကဘၣ်မ့ၢ်ဒၣ် democracy ကီၢ်စၢဖှိၣ်န့ၣ်လီၤ. တမ့ၢ်လၢကီၢ်သူလ့ၤထံသဘျ့ကီၢ်သဘျ့အလၢပှဲၤ လၢကညီဖိခဲလၢာ် ကလုာ်ဒူၣ်ဖိလၢအိၣ်လၢကီၢ်သူလ့ၤအပူၤသ့ၣ်တဖၣ် ကအိၣ်ဒီးတၢ်တီတၢ်တြၢ် တၢ်လၢတၢ်ပှဲၤလၢကီၢ်သူလ့ၤတဘ့ၣ်အပူၤန့ၣ်န့ၣ် အဝဲန့ၣ် တမ့ၢ်ဝဲဒၣ် KNU လၢမုၢ်မဆါတနံၤအတၢ်မံမီၢ် တၢ်ဂ့ၢ်သ့ၣ်တဖၣ်ဘၣ်တၢ်ပာ်လီၤက့ၤဖဲ 2022 လါအ့ဖြ့ၣ်အပူၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ခါလၢပအဲၣ်ဒိးဒုးသ့ၣ်ညါက့ၤခိၣ်နၢ်မိၢ်ပၢ်သရၣ်သမါသုးက့သးပှၢ် အဝဲန့ၣ်န့ၣ် တၢ အဝဲန့ၣ်န့ၣ် အဆၢဒိၣ်ခံ အဆၢဒိၣ်သၢ ကဲပကလဲၤ ပကဆဲးမၤလိတဆီတဆီဒ်သိးလၢထံဖိကီၢ်ဖိကမျၢၢ်ကသ့ၣ်ညါဝဲဒၣ် ပ တၢ်ဂ့ၢ်တၢ်ကျိၤ အနီၢ်ကီၢ်ပတဲတၢ်ဂ့ၢ်အမိၢ်လံၤမိၢ်ပှၢ် မုၢ်ကလၢနီၣ်ဂံၢ်တၢ နီၣ်ဂံၢ်တၢလၢပသ့ၣ်ညါလီၤ မ့ၢ်ဒၣ်ကရၢအမံၤဒီးမ့ၢ်ဒၣ် KNU ဒီးတၢ်ကရၢကရိအမံၤန့ၣ်မ့ၢ်ဒၣ် KNU အဝဲန့ၣ်ပသ့ၣ်ညါဒ်န့ၣ်လီၤ. အဃိန့ၣ်န့ၣ် ကဲ အဆၢဒိၣ်လွံၢ်ဟီန့ၣ်န့ၣ် ပကဖျဲးဝံၤဒီး လၢအဆၢဒိၣ်လွံၢ်န့ၣ်န့ၣ် ခီၣ်တဃာ်တၢ်တူၢ်ခီၣ်ပာ်သး KNU န့ၣ် အဝဲတၢ်ပာ်သးအိၣ်ဒ်လဲၣ်န့ၣ်ဒီး KNU နီၢ်ဒီကလုာ်စၢရၢ ကညီအတၢ်ပၢၢ်ဆၢခီၣ်တဃာ်တၢ်တူၢ်ခီၣ်ပာ်သးမ့ၢ်ဒ်ကီၢ်ခိၣ်စီၤဘးအူကၠံ အတၢ်ပာ်လီၤတ့ၢ်မိၢ်ပှၢ်အသိးန့ၣ်လီၤ. စီၤဘးအူကၠံပာ်လီၤတ့ၢ်ဒၣ် လွံၢ်ထံၣ် ကတိၤပာ်လီၤတၢ်စုကဝဲၤအဂ့ၢ်တဂ့ၤ, လ့ၤတက့ၤတဂ့ၤ, စုကဝဲၤကဘၣ်အိၣ်လၢပစုပူၤလီၤ. ကညီကီၢ်ကဘၣ်တၢ်ပာ်ပနီၣ်အီၤလီၤ. အဝဲန့ၣ်ကညီကဘၣ်စံၣ်ညီၣ်တီန့ၢ်ထံရူၢ်ကီၢ်သဲးအဘူးတီၤဒၣ်ဝဲန့ၣ်လီၤ. အဝဲန့ၣ် အတၢ် အဆၢဒိၣ်လွံၢ် အဝဲတၢ်တူၢ်ခီၣ်ပာ်သးန့ၣ်လီၤ. တမ့ၢ်လၢ အ objective အတၢ်ဂ့ၢ်မိၢ်လံၤမိၢ်ပှၢ်တမ့ၢ်ဘၣ်. ခီဖျိလၢတၢ်ဝဲအံၤ မ့ၢ်စ့ၢ်ကီးတၢ်ပာ်သးတခါ, နာ်က့အဝဲကလီၤတဲ တ take ဝဲ seriously ဘၣ်, အတမ့ၢ်ဝဲဒၣ်တၢ်တခါလၢကသံဃုာ်မူဃုာ်ဝဲန့ၣ်တမ့ၢ်ဘၣ်. အဝဲန့ၣ်မ့ၢ်ဝဲဒၣ် တၢ်ပာ်သးတခါ အိၣ်ဒၣ်ပာ်သးန့ၣ်လီၤ. တမ့ၢ်အတၢ်တူၢ်ခီၣ်ပာ်သးန့ၣ်လီၤ. တၢ်ကတိၤန့ၣ်န့ၣ် အဝဲတၢ်လၢတၢ်ကတိၤတူၢ်ခီၣ်ပာ်သးန့ၣ် မ့ၢ်မ့ၢ်ယတၢ်တူၢ်ခီၣ်ပာ်သးယါန့ၣ်အိၣ် ယကမၤတပှၢ်ကတၢၢ်န့ၣ် တၢ်ဝဲကဘၣ်မ့ၢ်တၢ်ဝဲအံၤလီၤန့ၣ် အတမ့ၢ်ဒ်န့ၣ်ဘၣ်. အဝဲန့ၣ် ပကလဲၤဆူညါဒီး ဆၢဒိၣ် 5 ဆၢဒိၣ် 5 န့ၣ်ဒီး မူဒါတၢ်ဖံးတၢ်မၤလီၤ. KNU န့ၣ် မ့ၢ်တၢ်ကရၢကရိ ဆၢထၢၣ်ခၢၣ်စးလၢကညီဒီကလုာ်အဂီၢ် တီခိၣ်ရိၣ်မဲကညီထံရူၢ်ကီၢ်သဲး ရိဖှိၣ်ဂဲၤလိာ်မၤသကိးတၢ်ဒ်ကညီဒီကလုာ်တၢ်ထူၣ်ဖျဲး ထီၣ်လၢတၢ်ဆီၣ်တံၢ်မၤနၢၤအပူၤဒီး ကမၤလၢပှဲၤကညီကလုာ်အတၢ်မိၣ်န့ၢ်သးလီန့ၣ်လီၤ. အဝဲမ့ၢ်ကန့ၣ်လၢပာ်လီၤဒီး ပှၤကညီအတၢ်မိၣ်န့ၢ်သးလီန့ၣ်မ့ၢ်ဒီး ကီၢ်ပယီၤ federal န့ၣ်လီၤ. တၢ်နီၢ်နီၢ်ဟီန့ၣ် ပှၤကညီပှၤကီၢ်သူလ့ၤဖိန့ၣ် အတသးလီတၢ်ကန့ၣ်ဘၣ်. ခီဖျိလၢကရၢဖးဒိၣ်တဖုန့ၣ်ဒီး အဝဲဟဲဆီလီၤသးပူၤတထံးဃီ, ဒီးဘျီတ့ၢ်ဝဲဒၣ်ကမျၢၢ်ထံဖိကီၢ်ဖိ မုၣ်ကမဲဖိဃဲ ခဲလၢာ်ခဲဆ့ဒီး ဆီလီၤဝဲဒၣ်အတၢ်ပၢတၢ်ပြးဒီး ပာ်လီၤန့ၢ်ဝဲဒၣ်အကျဲသနူဝဲအံၤ ပူၤတထံးဃီန့ၣ်ဒီး ပှၤကညီဖိခဲလၢာ်န့ၣ်ဒီး ဖုသံပျီၢ်ဂီၤ တိၢ်ဂ့ၤတၢ်တဘၣ် အီဂ့ၤတၢ်တဘၣ် အိၣ်ဒီဒူၣ်, အဝဲန့ၣ်န့ၣ်မ့ၢ်ဝဲဒၣ်, ဒီးအဝဲဒၣ်သူဝဲဒၣ်တၢ်ကတိၤတထံၣ်လၢပှၤကညီန့ၣ်ကနၣ် ပှၤကညီန့ၣ်မ့ၢ်တဲလၢခးပယီၤဟီန့ၣ်ဒီး အတၢ်ဘၣ်မုာ်, နဟ့ၣ်လီၤဒီးကျိချံဝၣ်သး ပိာ်လုၢ်ပိာ်ကထါန့ၣ် တၢ်ဘၣ်မုာ်အဃိန့ၣ်ဒီး မုၢ်တမုၢ်ဒီးပှၤမၤဆူၣ်အီၤဒီးအိၣ်ဒီးတနီၤက့ၤ ဒီးမုာ်ဒီးတနီၤက့ၤလီၤန့ၣ် အတၢ်န့ၣ်ကဲလိာ်သးဒီးတၢ်ကရၢကရိတဖုအံၤ, ပမ့ၢ်တဲန့ၣ်န့ၣ် အဃိန့ၣ်ဒီး ပထံၣ်ဘၣ်လၢ တၢ်တခါဒီးတၢ်ကဲထီၣ်သူဝဲဒၣ် ဘၣ်အူကၠံအတၢ်ကတိၤလွံၢ်ထံၣ်လၢအခီၣ်တဃာ် လၢအမၤဝဲဒၣ်အမိၢ်လံၤမိၢ်ပှၢ်နီၣ်ဂံၢ်ခံနီၣ်ဂံၢ်သၢန့ၣ်ဒီး အတၢ်ကဲထီၣ်, ခီဖျိလၢကညီဖိအါဂၤ အဝဲဒၣ်တဲဝဲဒၣ်လၢ စုကဝဲၤဘၣ်လၢစုပူၤ, ပစုကဝဲၤဘၣ်လၢပကညီအကီၢ်န့ၣ် ကဘၣ်တၢ်စံၣ်ညီၣ်ပာ်ပနီၣ် the recognition of Karen state must be complete. တၢ်ဝဲန့ၣ်တၢ်နီၢ်ကီၢ်တမ့ၢ် option ဘၣ် တၢ်ဝဲန့ၣ်နီၤ, တၢ်လၢ must be န့ၣ်ဒီး ခီပညီန့ၣ်ဒီး ကဘၣ်ကဲထီၣ်ပှၤတၢ်ကဲထီၣ်တသ့ဘၣ်, ပှၤကဲခိၣ်ကဲနၢ်မူဒါကိးနီၢ်ဂၤဒဲးအကဘၣ် ဟံးဝဲဒၣ်တၢ်တဒၢ, ဒီးပမ့ၢ်ဘၣ်ကွၢ်လၢတၢ်ကတိၤလွံၢ်ထံၣ်လၢဘၣ်အူကၠံမၤန့ၣ်န့ၣ် ကတၢၢ်ပာ်လီၤ တၢ်ပာ်လီၤစုကဝဲၤဒီး အဝဲတတဲဝဲဘၣ်, တတဲဝဲ direct ဘၣ်, အမၤဝဲဒၣ် indirect, တၢ်လၢနကက့ၤလီၤဝဲဒၣ်ဆူကီၢ်ပယီၤ federal န့ၣ် အဝဲန့ၣ်မ့ၢ်ဝဲဒၣ်တၢ်ပာ်လီၤစုကဝဲၤလီၤ. နာ်က့ဒီးခီဖျိတၢ်ပာ်လီၤစုကဝဲၤ ပှၤကညီန့ၣ် တၢ်စုကဝဲၤန့ၣ် ဆိကမိၣ်လၢကျိတခါန့ၣ်လီၤ. နမ့ၢ်လဲၤပာ်လီၤကျိမး နကဲပာ်လီၤတၢ်စုကဝဲၤလီၤ. အဃိဒီး နကျိမိၣ်လၢနစုပူၤ နလဲၤလီၤလၢဝ့ၢ်တကူၣ် နမၤသကိးဒီးပယီၤန့ၣ် အတမ့ၢ်တၢ်ပာ်လီၤစုကဝဲၤဘၣ် ဆိကမိၣ်ဒ်န့ၣ် ပှၤကညီန့ၣ်, အနကနဝံဒီးကျိပကဲနထဲဝါပီၣ် နတီၢ်လီၤပှဲၤချံ နလဲၤလီၤလၢဝ့ၢ်တကူၣ် နလဲၤမၤသကိးဒီးပယီၤ နကဲထီၣ်တၢ်တီခိၣ်ရိၣ်မဲတမံၤဃီန့ၣ် အဝဲန့ၣ်မ့ၢ်တၢ်ပာ်လီၤစုကဝဲၤလီၤ. အဃိန့ၣ် ပဘၣ်သ့ၣ်ညါ နီၣ်ဂံၢ်တၢန့ၣ်ဒီးဟံးဃာ်ဝဲ နာ်က့ဒီး အခီပညီတမ့ၢ်ဝဲဒၣ်ဒ် နီၣ်ဂံၢ်သၢအသိးဘၣ်. တၢ်ခဲလၢာ်ခဲဆ့န့ၣ်ဒီး အမၤဝဲန့ၣ်ဒီး လဲၤပာ်ဝဲဒီးနီၣ်ဂံၢ်သၢနီၣ်ဂံၢ်လွံၢ်, ပကညီထံရူၢ်ကီၢ်သဲးန့ၣ် ပကဘၣ်စံၣ်ညီၣ်တီန့ၢ်ပဘူၣ်ပတီၢ်ဒၣ်ဝဲလီၤန့ၣ် အဝဲန့ၣ်တမၤဝဲဘၣ်. နီၢ်ကီၢ်တၢ်ကတိၤဝဲ ပမ့ၢ်အဲၣ်ဒိးမၤထွဲန့ၣ်န့ၣ် ပကဘၣ်ဟးထီၣ်က့ၤဝဲဒၣ်လၢကီၢ်ပယီၤထံရူၢ်ကီၢ်သဲးတဲာ်တဲာ်ဖျုးဖျုးန့ၣ်လီၤ. ဘၣ်မနုၤလဲၣ် တဘၣ်ဃးဒီး federal နီတထံၣ်ဘၣ်. အဃိန့ၣ်ဒီး နီၣ်ဂံၢ်တၢ နီၣ်ဂံၢ်ခံန့ၣ်ဒီး ဟံးဃာ်ဝဲ, ဘၣ်နီၣ်ဂံၢ်သၢဒီးနီၣ်ဂံၢ်လွံၢ်န့ၣ် တၢၢ်ကွံာ်ဝဲ. အဃိန့ၣ်ဒီး ထံရူၢ်ကီၢ်သဲးလွံၢ်ထံၣ်ဝဲန့ၣ် မ့ၢ်တၢၢ်ကွံာ်အီၤတထံၣ်ဒၣ်လဲာ်န့ၣ်ဒီး နဟးဂီၤသ့န့ၣ်လီၤ. အခီပညီအကဲဒၣ်ပှၤကညီတဂၤလီၤ. နမ့ၢ်လဲၤဒိးကွံာ်အခိၣ်သးဃံန့ၣ်ဒီးသံလီၤ. နမ့ၢ်ဒိးကွံာ်အစုတခီန့ၣ်ဒီး အယီၤပျဲန့ၣ်လီၤ. ကဲ အဝဲန့ၣ်န့ၣ် ပသ့ၣ်ညါ ပဒုးသ့ၣ်ညါ ပဘၣ်လဲၤဒၣ်အိၣ်ဖးထီညါအဃိန့ၣ်ဒီး ပကလဲၤကွၢ်လၢအကတၢၢ်န့ၣ်လီၤ. ပကမၤကတၢၢ်က့ၤ အဆၢဒိၣ် 5 ဟီန့ၣ်န့ၣ် မူဒါဒီးတၢ်ဖံးတၢ်မၤ mission အဝဲဒၣ်မၤတၢ်တဝဲ KNU မ့ၢ်တၢ်ကရၢကရိ ဖဲအံၤဒ်ပတထံၣ်ဘၣ် မ့ၢ်ဒၣ်ပဒိၣ်ပပှၢ်ဒ် ပတထံၣ်နီတထံၣ်ဒံးဘၣ် စးထီၣ်လၢပမၤလၢနီၣ်ဂံၢ် 1 တုၤလၢနီၣ်ဂံၢ် 5 န့ၣ် မ့ၢ်ဒၣ်ကရၢကရိ ခၢၣ်စးလၢကညီဒီကလုာ်တီခိၣ်ရိၣ်မဲထံရူၢ်ကီၢ်သဲး ပာ်ဖှိၣ် ဒီးမၤလိာ်သကိးတၢ်လၢကညီကလုာ်အတၢ်ထူၣ်ဖျဲး ဒီးတၢ်ဆီၣ်တံၢ်မၤနၢၤကပူၤဖျဲးဒီး ကမၤလၢပှဲၤကညီကလုာ်အတၢ်မိၣ်န့ၢ်သးလီန့ၣ်လီၤန့ၣ် ပတဲမ့ၢ်ကဝံၤလံ အတၢ်ဒ်သိးလၢ အတၢ်ဂဲၤလိာ်ဒီးအတၢ်မိၣ်န့ၢ်သးလီန့ၣ်မ့ၢ်ဝဲဒၣ် ကီၢ်ပယီၤ federal ဝဲလၢပာ်လီၤတ့ၢ်ဝဲန့ၣ်လီၤ. ဆၢဒိၣ် 6 အံၤန့ၣ်န့ၣ် တၢ်ပာ်လုၢ်ပာ်ပှ့ၤတၢ်ဂ့ၢ်တဖၣ် values, valuable အဝဲန့ၣ်တၢ်ဂ့ၢ်လၢကညီဒီကလုာ်ကပာ်လုၢ် တၢ်ဂ့ၢ်လၢကညီဒီကလုာ်စၢဖှိၣ်ကရၢပာ်လုၢ်ပာ်ပှ့ၤဝဲမ့ၢ်ဝဲ တၢ်န့ၣ်ဒီးတၢ်ဂၢၢ်တၢ်ကျၢၤ တၢ်မုာ်တၢ်ခုၣ် တၢ်ဃူတၢ်ဖိး တၢ်ထူၣ်ဖျဲး တၢ်တီတၢ်လိၤ တၢ်အဲၣ်တူၢ်အဲၣ်တမှံၤ တၢ်အီၣ်ကုၢ်အီပှဲၤ တၢ်ပၢလုၢ်လၢ်ထူသနူ တၢ်ခွဲးတၢ်ယာ် တုၤသိးနီၢ်ကစၢ် တၢ်စံၣ်ညီၣ်ပၢလီၤသး တၢ်သဘျ့ democracy တၢ်ဖျိဖျိဖျါဖျါ တၢ်တီတၢ်တြၢ် အဝဲအမုာ်ဒိၣ်မးန့ၣ်လီၤ. တၢ်တခါအံၤဒ်ပတပာ်ဒံးပာ်ကမၣ်ဘၣ်. ထံကီၢ်ကိးဘ့ၣ်ဒဲးန့ၣ်ဒီး တၢ်ဂ့ၢ်ဆံးဘၣ်စၢ်အိၣ်ဂၤစဲးဂၤစဲးန့ၣ်လီၤ. ဒီးယတဲဒၣ်လၢဘၣ်မနုၤလၢ KNU ဒီးပာ်လီၤတၢ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးထံကီၢ်ပဒိၣ်ပှၤတၢ်ပၢတၢ်ပြးလဲၣ်. ယတဲတဂ့ၤလံ, တၢ်ဝဲမ့ၢ်ဒၣ်လၢကီၢ်ခိၣ်စီၤဘးအူကၠံဒုးအိၣ်ထီၣ်ဝဲ, ဒီးမ့ၢ်ဝဲဒၣ် တၢ်ကသူၣ်ထီၣ်ထံကီၢ်ဒီးတၢ်ပာ်လီၤဝဲဒၣ်ဒီးထံကီၢ်တၢ်ပၢတၢ်ပြးဘၣ်ဆၣ်န့ၣ် KNU န့ၣ် ဟံးန့ၢ်ဝဲဒၣ်တၢ်ဝဲအံၤဒီး ဆီတလဲဝဲဒ်တၢ်ကရၢကရိဒီးတၢ်ထံၣ်အီၤလၢအမ့ၢ်ဒၣ်တၢ်ကရၢကရိလၢဖးဂ့ၤတဖုညါ, အနီၢ်ကီၢ်န့ၣ်ဟံးန့ၢ်ဝဲဒၣ်ပဒိၣ်အက့ၢ်အဂီၤဒီး အဝဲဒၣ်ဆီတလဲဝဲဒၣ်ဆူတၢ်ကရၢကရိန့ၣ်လီၤ. ဘၣ်ဆၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ပှၤကွၢ်န့ၣ်လီၤဂာ်ဒ်ပဒိၣ်, နာ်က့ဒီးအတၢ်မၤန့ၣ် တမ့ၢ်လၢပဒိၣ်အတၢ်ဖံးတၢ်မၤဘၣ်. အနီၢ်ကီၢ်တၢ်သ့ၣ်တဖၣ်န့ၣ်ဒီး တၢ်မ့ၢ်မၤလၢထီၣ်ပှဲၤထီၣ်က့ၤဒ်ပဒိၣ်က့ၢ်အဂီၤန့ၣ်ဒီး အဝဲမ့ၢ်တၢ်လၢတၢ်ပှဲၤလၢကမျၢၢ်တဖၣ်လိၣ်ဘၣ်သပှၢ်ကတၢၢ်န့ၣ်လီၤ. ဒီးတၢ်ဂၢၢ်တၢ်ကျၢၤ stability န့ၣ်ဒီး ပသ့ၣ်ညါဘၣ်န့ၣ်လီၤ. တၢ်သ့ၣ်တဖၣ်ပပှၤကလုာ်လိၣ်ဘၣ်ဝဲန့ၣ်လီၤ. တၢ်ဂၢၢ်တၢ်ကျၢၤစံးတၢ်န့ၣ်ဒီး တမ့ၢ်လၢဒိးသန့ၤအသးလၢဒုၣ်ဒါဘၣ်, ဒိးသန့ၤအသးလၢပှၤကညီန့ၣ်လီၤ. အဝဲန့ၣ်န့ၣ် ပဘၣ်သ့ၣ်ညါ တၢ်မုာ်တၢ်ခုၣ်, တၢ်ဃူတၢ်ဖိး တၢ်ထူၣ်ဖျဲး တၢ်သ့ၣ်တဖၣ်အံၤ, အဃိန့ၣ်ဒီး ပှၤသးပှၢ်တဂၤတဲဝဲဒၣ် အဝဲဒၣ် KNLA Karen National Liberation Army န့ၣ် တၢ်ထူၣ်ဖျဲးသုးမုၢ်ဒိၣ်န့ၣ်န့ၣ် အဝဲထူၣ်ဖျဲးလၢတၢ်သဘျ့ဟီ, အဝဲထူၣ်ဖျဲးကွံာ်လၢတၢ်သဘျ့, အဃိန့ၣ် အဝဲတဲဝဲ တၢ်လၢ KNLA န့ၣ် ထူၣ်ဖျဲးကွံာ်လၢတၢ်သဘျ့လံ တဲဝဲဒၣ်, KNLA ထူၣ်ဖျဲးကွံာ်တၢ်သဘျ့ အခီပညီန့ၣ်ဒီး အဝဲထုးထူၣ်ဖျဲးအသးဒီးတၢ်သဘျ့ဟီ, တမ့ၢ်လၢအကမၤထူၣ်ဖျဲးအပှၤကလုာ်လၢကပူၤဖျဲးလၢ ကုၢ်အလီၢ်တမ့ၢ်ဘၣ်. ခဲခဲအံၤန့ၣ် အတၢ်လဲၤဂ့ၤဒ်န့ၣ်, နမ့ၢ်ကွၢ်လၢ KNU တၢ်ပာ်လီၤဝဲဒၣ်အမိၢ်လံၤမိၢ်ပှၢ်နီၣ်ဂံၢ်ခံနီၣ်ဂံၢ်သၢမုၢ်ကၢန့ၣ်ဒီး KNLA န့ၣ်န့ၣ် ထူၣ်ဖျဲးကွံာ်ဝဲဒၣ်ဒီးတၢ်သဘျ့န့ၣ်, အဃိအကဘၣ်လဲၤဂ့ၤလၢတၢ်စၢဃာ်တခါန့ၣ်အပူၤ, အဃိဒီး ကညီသုးမုၢ်ဒိၣ်တၢ်ထူၣ်ဖျဲး ကညီသုးမုၢ်ဒိၣ်တၢ်ထူၣ်ဖျဲးန့ၣ်ဒီး ထူၣ်ဖျဲးဒီး ထူၣ်ဖျဲးက့ၤဒီးတၢ်သဘျ့တခါန့ၣ် အနီၢ်ကီၢ်န့ၣ်, အဃိဒီးတၢ်လဲၤမၤဘံဘူဆးဃာ်ဒီးပှၤသုးမုၢ် KNLA တဖုဒီး ဘၣ်အ့ၣ်လိာ်က့ၤသးဒီးပယီၤန့ၣ်ထီဘိဒီး ပယီၤမ့ၢ်ဟဲထီၣ်တဖုဖုဒီး အသူၣ်ခုအသးခုညါ ဆိကမိၣ်လၢအတ့အသကိးန့ၣ်န့ၣ် ဘျီဒ်သကိးအါထီၣ်နီၤန့ၣ် အ့ၣ်လိာ်တိနါလိာ်သးဒီးပယီၤ, အဝဲန့ၣ်ကီၢ် ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်ဒီး ထူၣ်ဖျဲးဝဲဒၣ်ဒီးတၢ်သဘျ့ဒီး ဘၣ်အ့ၣ်လိာ်က့ၤသးဘၣ်အိၣ်လၢတၢ်တၢ ပှၤ ခီမ့ၢ် တၢ်မၤထူၣ်ဖျဲးအီၤဒီးတၢ်သဘျ့အဃိန့ၣ် တၢ်ကၢတံာ်ဃာ်က့ၤအီၤလၢ တၢ်သူဝဲဒၣ်တၢ်ကတိၤ democracy မ့ၢ် federal ဘျီန့ၣ်ဒီး ဘံဘူဆးဃာ်ဝဲန့ၣ်အဃိန့ၣ်ဒီး ပှၤတဖုအံၤန့ၣ်ထူၣ်ဖျဲးဝဲဒၣ်တန့ၢ်လၢၤဘၣ်. အဃိန့ၣ်ဒီး ကညီတၢ်ထူၣ်ဖျဲးသုးမုၢ်ဒိၣ်ဝဲန့ၣ်န့ၣ် ထူၣ်ဖျဲးဝဲဒၣ်ဒီးတၢ်သဘျ့န့ၣ်လီၤ. ကဲဘူးက့ၤဝဲဒၣ်ဒီးတၢ်ဘံဘူဆးဃာ်န့ၣ်လီၤ. အဝဲမ့ၢ်တၢ်တခါလၢ ပအဲၣ်ဒိးတဲအီၤလၢအဖုၣ်ဒီး အဝဲဒၣ်ခီမ့ၢ်ဒီး KNU အသူဝဲဒၣ် strategy တၢ်ဂ့ၢ်တၢ်ကျိၤတၢ်ဖျဲးတၢ်ပာ်လီၤသ့ၣ်တဖၣ်န့ၣ်ဒီး အဝဲအပတီၢ်န့ၣ်ဒီး အတဖုၣ်ဘၣ်. အဃိန့ၣ်ဒီး သုးမုၢ်သံၣ်ဘိမ့ၢ်တပလီၢ်သးဒ်ကအ့ၣ်လိာ်အသး အဃိဒီးပှၤဆှၢလၢသုးက့လွံၢ်ဒီး ကလဲၤသုးက့လွံၢ် ပှၤဆှၢတၢ်ကရၢကရိဖဲလဲၣ်တဖုဒီး ကယါဝဲလီၤ. ဒ်သိးယတဲတ့ၢ်နီၤ နမ့ၢ်ပှၤခံယံာ်ယံာ်နီၤ KNLA အကဘၣ်ခးပှၤကညီခဲတလံ, ခး DKBA ခး PC ခးပိာ်ဘံၣ် ခးဆံးသူၣ် ပှၤလၢကတိၤန့ၣ်ကခးခဲလၢာ်အဝဲတဒူၣ်အံၤန့ၣ် ခဲက မ့ၢ်ဆဲးပိာ်ဒံးပှၤတဖုအခံန့ၣ်န့ၣ် တၢ်ဆိကမိၣ်န့ၣ်အိၣ်လီၤဖဲ ပှၤမ့ၢ်ခးပှၤဒီးခးလီၤ, ပှၤမ့ၢ်တဒါဒီးဒါလီၤ, အိၣ်ဖဲန့ၣ်လီၤ. တၢ်ပာ်သူၣ်ပာ်သးန့ၣ်န့ၣ် အိၣ်က့ၤဒီးအပတီၢ်တုၤန့ၣ်လီၤ. ဆိကမိၣ်အါန့ၢ်ဒံးလၢတၢ်တကဘျံးအဝဲအလီၢ်ခံအီၤန့ၣ် တၢ်မနုၤလဲၣ် အတၢ်တအိၣ်ကြီလၢၤဘၣ်. ကဲပကလဲၤဆၢဒိၣ်နွံ နီၣ်တယၢ်, နီၣ်တယၢ်ဒ်ရှဲရှဲဖိလီၤ. KNU ကညီဒီကလုာ်စၢဖှိၣ်ကရၢအနီၣ်တယၢ်မ့ၢ်ဒ်ကညီဒီကလုာ်အနီၣ်တယၢ်အသိးန့ၣ်လီၤ. အဝဲန့ၣ်ပအဲၣ်ဒိးတဲဝဲဒၣ်လၢ ပှၤတနီၤတဲဒီကလုာ်နီၣ်တယၢ်န့ၣ်မ့ၢ် အဒ်သိးထံကီၢ်နီၣ်တယၢ်လီၤ. အဝဲဒၣ်တၢ်ဒီကလုာ်နီၣ်တယၢ် ထံကီၢ်နီၣ်တယၢ်န့ၣ် မ့ၢ်တၢ်တမံၤဃီတၢ်တဘ့ၣ်ဃီန့ၣ်လီၤ. အဃိန့ၣ်ဒီးဘၣ်ဒီး ဘၣ်ဆၣ်ဒီးဒီကလုာ်အနီၣ် ဒီကလုာ် တၢ်ကတိၤလၢဒီကလုာ် national တၢ်ကတိၤလၢ national န့ၣ် တၢ်သူအီၤဒၣ်လၢအလီၢ်အကျဲန့ၣ်လီၤ. တၢ်သူအီၤဝဲဒၣ်လၢကီၢ်ပူၤန့ၣ်လီၤ. နမ့ၢ်လဲၤဝဲဒၣ်ဆူထံကီၢ်ဂၤတဘ့ၣ်ဒီး နသူဝဲဒၣ် national တသ့လၢၤဘၣ်. နကဘၣ်သူဝဲဒၣ်ထံကီၢ်မ့ၢ်န့ၣ်လီၤ. အဒိနကလဲၤဝဲ အဒိဒီးပကဲဝဲဒၣ် ပှၤကီၢ်သူလ့ၤဖိ, ပမ့ၢ်အိၣ်လၢကီၢ်သူလ့ၤ ပမၤလၤကပီၤဝဲဒၣ်မုၢ်ဒ့ဒိၣ်မုၢ်န့ၣ်ထီန့ၣ်ဒီး ဟ့ၣ်တၢ်ယူးယီၣ်ဆူဒီကလုာ်နီၣ်တယၢ် အန့ၣ်ဒီးအဝဲမ့ၢ်တၢ်လၢအဘၣ်န့ၣ်လီၤ. အဘၣ် ဒီး အမ့ၢ်ဒၣ်ဘၣ်မနုၤနအိၣ်လၢကီၢ်သူလ့ၤပူၤ ဒီးနမၤကီၢ်သူလ့ၤတၢ်မၤန့ၣ်လီၤ. ဘၣ်ဆၣ်ဒီးအဒိနကလဲၤထူဘီ နကလဲၤထူဘီလၢထံကီၢ်တဘ့ၣ်ဂ့ၤတဘ့ၣ်ဂ့ၤ နကလဲၤဂဲၤလိာ်ကွဲထံကီၢ်တဘ့ၣ်တဘ့ၣ်ဂ့ၤအပူၤ နလဲၤကၠိဝဲဒၣ်ဒီး ဒီကလုာ်အနီၣ်တယၢ်ဝဲအံၤ ဒီးနလဲၤဝဲဒၣ်ဆူ အဒိဒီးအိၣ်ဒီးတရူးယိၤတလၢ နကလဲၤထူဘီလၢ Russia အဒိန့ၣ်န့ၣ် ဒီးပှၤကလုာ်ဒူၣ်ဟဲလၢဟီၣ်ခိၣ်ဒီဖျၢၣ် Olympic Game န့ၣ်န့ၣ် ဒီးနကၠိဒီးနနီၣ်တယၢ်ဒီး ဟ့ၣ်တၢ်ယူးယီၣ်ဆူ ဒီကလုာ်နီၣ်တယၢ် အတသ့လၢၤဘၣ်. တၢ်မနုၤဒီကလုာ်ပှၤတိၢ်တဘၣ်လၢၤဘၣ်. နကဘၣ်သူဝဲဒၣ် နီၣ်တယၢ်ဝဲန့ၣ် ဟ့ၣ်တၢ်ယူးယီၣ်ဆူကီၢ်သူလ့ၤနီၣ်တယၢ်တထံၣ်ဃီန့ၣ် ပှၤတိၢ်ဝဲဘၣ်ဒီးမိၢ်ဒီး အဝဲဒ်န့ၣ် အဃိန့ၣ်ဒီး တၢ်အိၣ်သးန့ၣ်မ့ၢ်ဒၣ်န့ၣ်လီၤ. အဃိဒီးတမ့ၢ်တၢ်ဂ့ၢ်ကီတၢ်ဂ့ၢ်ခဲဘၣ်. အဝဲဒၣ် အဃိဒီးပမ့ၢ်အိၣ်လၢထံဂုၤကီၢ်ဂၤန့ၣ်န့ၣ် ပမ့ၢ်ထံၣ်ဝဲဒၣ် နီၣ်တယၢ် ပမ့ၢ်မၤဒုးပအိၣ်လၢ Australia ပမ့ၢ်ဆီလီၤနီၣ်တယၢ်လၢပပာ်ဒီးပှၤကညီနီၣ်တယၢ် တရူးနီၣ်တယၢ် မတၤနီၣ်တယၢ်န့ၣ်ဒီး ပတဘၣ်သူဒီကလုာ်နီၣ်တယၢ် ပဘၣ်သူထံကီၢ်နီၣ်တယၢ် ပဘၣ်သူတၢ်ကတိၤလၢ ကိးဒၣ်လၢထံကီၢ်တခါန့ၣ် ခီလီၤမ့ၢ်န့ၣ် နီၣ်တယၢ်ဖဲန့ၣ်တဘျုးဘ့ၣ်ညါအဃိန့ၣ်ဒီး ဒီးပမၤဝဲဒၣ်တၢ်သဘျ့မ့ၢ်န့ၣ်မ့ၢ်ဂ့ၤ ပမၤဝဲဒၣ်ကီၢ်သူလ့ၤမ့ၢ်န့ၣ်မ့ၢ်ဂ့ၤ ပဆီလီၤဒီးအမဲရကၤနီၣ်တယၢ် အဃိဒီးပမ့ၢ်ကိးပဘၣ်ကိးဒီးလိၤလိၤ ကီၢ်အမဲရကၤနီၣ်တယၢ် ကီၢ်သူလ့ၤနီၣ်တယၢ် ပတဘၣ်ကိးလၢၤလၢ ဒီကလုာ်နီၣ်တယၢ်လၢၤဘၣ်. ပတဘၣ်ကိး အဝဲဒၣ် ကညီဒီကလုာ်နီၣ်တယၢ်ဘၣ်. ဘၣ်မနုၤပဘၣ်ကိးလိၤလိၤလၢထံကီၢ်နီၣ်တယၢ်န့ၣ်လီၤ. အဝဲန့ၣ်ပဘၣ်သ့ၣ်ညါဒ်န့ၣ်လီၤ. ကဲ အတၢ်စဲပနီၣ်အဆၢဒိၣ်ဃိး KNU ဒီကလုာ်စၢဖှိၣ်ကရၢအတၢ်စဲပနီၣ်န့ၣ်မ့ၢ်လၢ မ့ၢ်ဒ်လၢညါ KNU အတၢ်စဲပနီၣ်အသိးန့ၣ်လီၤ. KNU အဝဲတၢ်တထံၣ်ဒီးအဝဲထီဒါကွံာ်ဝဲဒီး မၤဟးဂီၤကွံာ်ဝဲ ဒီးမၤလီၤမၢ်ကွံာ်ဝဲန့ၣ်လီၤ. ကညီဒီကလုာ်စၢဖှိၣ်တၢ် KNU န့ၣ်မ့ၢ်ဒၣ် အဝဲဒၣ် short term နီၤ အဝဲဒၣ်မ့ၢ်ဝဲဒၣ် တကီၢ်ခါ တၢ်အိၣ်သးလၢတၢ်ထုးဖးသးဒီးကီၢ်ပယီၤ တချုးလၢတၢ်သူၣ်ထီၣ်ထံကီၢ်ပဒိၣ်န့ၣ်ဒီး တၢ်သူဝဲဒၣ်ဒ်အံၤန့ၣ်လီၤ. ဝံၤဒီးတၢ်ကလီၤကရၢကရိဒီးတၢ်ကဒုးထီၣ်က့ၤသုးမုၢ်သံၣ်ဘိဒီးကၢဖှိၣ်က့ၤဝဲဒၣ် ကမျၢၢ်ဂ့ၤ ကၢဖှိၣ်ဝဲဒၣ်သုးမုၢ်သံၣ်ဘိအလီၢ်မုၢ်လီၢ်ဖးဒ့ KNDO မ့ၢ်တဖုတဖုဝံၤန့ၣ်ဒီး ကရၢအမံၤဝဲန့ၣ်ဒီး နကတၢ်ဆီတလဲဆူကီၢ်သူလ့ၤပဒိၣ်ဝဲန့ၣ်မ့ၢ်တၢ်လၢဘၣ်အိၣ်ယံၤပာ်လီၤဝဲဒီး ပှၤအါဂၤထီဒါဝဲဒၣ်အိၣ်စ့ၢ်ကီး, ပှၤစှၤဒံစှၤဂၤထီဒါဝဲဒၣ်အိၣ်စ့ၢ်ကီး, ပှၤအါဂၤအဲၣ်ဘၣ်ဝဲအိၣ်စ့ၢ်ကီး, ပှၤအါဂၤ အိၣ်ဝဲဒၣ်ကလုာ် ပှၤစှၤဂၤအဲၣ်ဘၣ်ဝဲဒၣ်အိၣ်စ့ၢ်ကီး. အဃိန့ၣ်ဒီး ပထံၣ်ဘၣ်လၢခံထီဘိအံၤတဲန့ၣ်လီၤ. ဘၣ်အိၣ်ယံၤအတၢ်သံန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဘၣ်ဂ့ၢ်ဂုာ်လၢတၢ်သူၣ်ထီၣ်ကီၢ်သူလ့ၤပဒိၣ်လၢကလဲၤဆူထံသဘျ့ကီၢ်သဘျ့န့ၣ်အဃိန့ၣ်ဒီး ဘၣ်တၢ်ဆီၣ်လံာ်ဆီၣ်ဘၢ ဆီၣ်ဘံၣ်ဆီၣ်ဘၢက့ၤလၢတၢ်ဂ့ၢ်ကလုာ်ကလုာ်ဒီးတၢ်သူဝဲဒၣ် ကျဲတဘိတဘိလၢတၢ်ကမၤသံဝဲဒၣ် ပ ကီၢ်ခိၣ်စီၤဘးအူကၠံန့ၣ်လီၤ. အဝဲကီၢ်ခိၣ်စီၤဘးအူကၠံ မ့ၢ်ဝဲဒၣ်ပှၤတဂၤလၢအခီပညီန့ၣ်န့ၣ် သံကွံာ်ဝဲဒၣ် ဒ်ကီၢ်သူလ့ၤပဒိၣ်တဂၤအသိးန့ၣ်လီၤ. တသံဝဲဒ် KNU တၢ်ကရၢကရိတဂၤအသိးဘၣ်. အဝဲန့ၣ်ပသ့ၣ်ညါအီၤတၢတခါနီၤ. အဆၢဒိၣ်ခွံအံၤန့ၣ်န့ၣ် ကျိာ်ဒီးတၢ်ကတိၤ, ကျိာ်လၢ KNU စူးကါဝဲန့ၣ် မ့ၢ်ဝဲပှိၢ်ဒီးစှီၤ, ပှိၢ်ဒီးစှီၤ ကညီကျိာ်န့ၣ်လီၤ. တၢ်ကစူးကါ တၢ်ကစူးကါပယီၤဒီးအဲကလံးအကျိာ်ဒ်အလီၢ်ဝဲဒၣ်အသိးန့ၣ်လီၤ. အဝဲတၢ်ကတိၤတထံၣ်စ့ၢ်ကီး ထီဒါဝဲဒၣ် KNU မၤလီၤမၢ်ကွံာ်ဝဲဒၣ်န့ၣ်လီၤ. ဒီးပထံၣ်လၢထံဖိကီၢ်ဖိသ့ၣ်တဖၣ် ထီဘိလၢပမ့ၢ်တဒုးသ့ၣ်နီၣ်ဒီးသုတၢ်သ့ၣ်တဖၣ်န့ၣ်ဒီး ပမ့ၢ်တဲသုဒီးသုတပာ်လုၢ်ပာ်ကဲပှၤဘၣ်, ဟီမ့ၢ်ဟီမ့ၢ်သုဆိကမိၣ်ဆံးပှၤ ဟီမ့ၢ်သုတဲလၢပကတိၤတရီတပါ ဘၣ်မနုၤလဲၣ် ပထံၣ်လၢယတဲတယိၤကၠါဒီးအိၣ်ဒၣ်ကီၢ်သူလ့ၤအကၠိန့ၣ်တုၤန့ၣ်ဒီး တၢ်တသိၣ်လိပှိၢ်အကျိာ်နီတဘျီလၢကၠိပူၤဘၣ်. ယဖျိအတီ 10 လၢကီၢ်သူလ့ၤကၠိန့ၣ်န့ၣ် ကီၢ်သူလ့ၤအကၠိဘၣ် တုၤဖဲအိၣ်လၢဒုက္ခသည်မးန့ၣ်ဒီး ပှိၢ်ကျိာ်နာ်က့တၢ်တသိၣ်ဘၣ်. နာ်က့ဘၣ်မနုၤလၢတဲဒၣ် တၢ်ကစူးကါပယီၤဒ်အလီၢ်ကီၢ်အဲကလံးဒ်အလီၢ်ဝဲဒၣ်အသိးန့ၣ်လီၤ. ပမ့ၢ်ဘၣ်ကွၢ်န့ၣ်ဒီး ပယီၤကျိာ်န့ၣ် ပအိၣ်လၢကီၢ်သူလ့ၤပှၤသိၣ်လိ ဟဲတုၤလၢဒုက္ခသည်လံ လၢယိၤကီၢ်ဘၣ်လံန့ၣ်န့ၣ် တၢ်သိၣ်လိဒ်ပယီၤကျိာ်တခါအံၤ မ့ၢ်သ့မ့ၢ်ဘၣ် ဘူးကသိၣ်လိတုၤလၢအမဲရကၤဟီ federal ကစၢ်ဒူၣ်န့ၣ်န့ၣ် အဃိန့ၣ်န့ၣ် အဝဲအံၤမ့ၢ်ဒၣ်တၢ်ထီဒါဝဲဒၣ် KNU တၢ်သိၣ်တၢ်သီတၢ်ဘျၢလီၤ. အဃိဒီးထီဘိလၢပစးထီၣ်ကတိၤဂ့ၤတၢ်န့ၣ်ဒီး ပတဲလၢ ကညီကျိာ်န့ၣ် ကဘၣ်တၢ်စးထီၣ်သိၣ်လိက့ၤအီၤ. ပပှၤကညီန့ၣ်အိၣ်ဒီဒူၣ်လၢကီၢ်သူလ့ၤအပူၤန့ၣ် ပအိၣ်ကၠီပှဲပကူတီသူ အကလုာ် ကဲမုၢ်ကဲဘါ အိၣ်ရး ဟီၣ်ကဝီၤတဘ့ၣ်တဘ့ၣ်တဘ့ၣ် တၢ်လီၢ်တတီၤတတီၤန့ၣ် ပကဘၣ်ဒုးအိၣ်လီၤပှၤကညီကၠိ, ပမ့ၢ်လဲၤလၢဘှဲတၢ်လီၢ် ဘှဲတၢ်လီၢ် အါန့ၣ်လီၤ ပကမၤဘှဲအကျိာ်, မ့ၢ်လဲၤလၢပကူအိၣ်တၢ်လီၢ် မၤပကူကျိာ်, မ့ၢ်လဲၤခီပညီဒီး ပှိၢ်န့ၣ်ဒီး ဒီးလံာ်မိၢ်ပှၢ်ခံဘ့ၣ် ပှိၢ်ဒီးစှီၤခံဘ့ၣ်န့ၣ် ကဘၣ်တၢ်သိၣ်လိဝဲဒၣ်ကီၢ်သူလ့ၤ, ကဘၣ်တၢ်သိၣ်လိဝဲဒၣ်ကီၢ်သူလ့ၤ, ဒီး ကဘၣ်သိၣ်လိဝဲဒၣ်ကီၢ်သူလ့ၤကၠိကိးဖျၢၣ်ဒဲးအပူၤ, အဝဲမ့ၢ်ယအဲၣ်ဒိးဒုးသ့ၣ်နီၣ်လီၤက့ၤတခါလၢအဆၢဒိၣ်ခွံတၢ်ကတိၤကျိာ်န့ၣ်န့ၣ်, အဃိန့ၣ်ဒီးထီဘိယတဲတ့ၢ်လီၤ ပှၤသုးက့ ယတဲဒၣ်သုးက့ခိၣ်သုးက့ယဲၢ်န့ၣ် သုးက့ယဲၢ်အပူၤန့ၣ်သိၣ်လိစှီၤကျိာ် သိၣ်လိပှိၢ်ကျိာ် ထုးထီၣ်ကွံာ်ပယီၤကျိာ် နာ်က့အီၤဒ်န့ၣ်တန့ၢ်ပတသ့ၣ်ညါဘၣ်. ဘၣ်မနုၤလဲၣ် KNU ဘၣ်တၢ်တီခိၣ်ရိၣ်မဲလၢပယီၤ အ strategy အဝဲဒၣ် အ strategy အတၢ်အကျိၤအကျဲ ဟံးဝဲဒၣ်ပယီၤအကျိၤအကျဲအဃိန့ၣ်ဒီး အဝဲပထံၣ်ဘၣ်လၢ ကညီပှိၢ်န့ၣ်ဒီး ဘၣ်တၢ်လီၤမၢ်လီၤမၢ်ကွံာ်ဝဲ ကညီပှိၢ်သ့ၣ်တဖၣ်ဘၣ်တူၢ်တၢ်အါမး တုၤဒၣ်လဲာ်လၢပှၤသ့ၣ်တဖၣ်အံၤ မ့ၢ်မၤတဲန့ၣ်ဒီး ဖျါဒ်သိးလၢအဲၣ်ဒိးမၤလီၤမၢ်ကညီပှိၢ်အကျိာ် ပတဲသ့လီၤ. နာ်က့ဒီးပှၤကညီပှိၢ်န့ၣ် ယအဲၣ်ဒိးဟ့ၣ် credit တခါလၢ ခီပညီပှၤသ့ၣ်တဖၣ် ကီခဲထဲလဲၣ် နးထဲလဲၣ် ဖှီၣ်ထဲလဲၣ်န့ၣ်ဒီး ပှၤသ့ၣ်တဖၣ်အံၤ ဟံးဃာ်ဒံးဝဲဒၣ်အကျိာ်အဃိန့ၣ်ဒီး ပအဲၣ်ဒိးဟ့ၣ်ဝဲဒၣ် ပှၤကညီ ပှိၢ်သ့ၣ်တဖၣ် credit အါမး, တၢ်မ့ၢ်တသိၣ်လိလၢကျိာ်လၢကၠိလၢဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်ကျဲးစၢးက့ၤဝဲဒ်အလုၢ်အလၢ်ထူသနူဒီးတၢ်ခွဲးတၢ်ယာ်အိၣ်ဝဲအသိးန့ၣ်ဒီး အဝဲပဟ့ၣ်ဘၣ်ဃးလၢအဆၢဒိၣ်ခွံတထံၣ်န့ၣ် ပဟ့ၣ်ဝဲဒၣ် credit လိၤလိၤလၢကညီပှိၢ်သ့ၣ်တဖၣ်အါမးန့ၣ်လီၤ. အဃိဒီးပနာ်ပဆၢမုၢ်လၢ်ကီၢ်သူလ့ၤ ပဒိၣ်လၢအိၣ်ထီၣ်သ့ၣ်တဖၣ် ကဆိကမိၣ်တၢ်ဂ့ၢ်တၢ်ကျိၤအဝဲအံၤ, အဝဲအံၤဒီး ကဒုးအိၣ်ထီၣ်က့ၤ ပှိၢ်ဒီးစှီၤကျိာ်လၢကညီကီၢ်ပူၤ တၢ်လီၢ်ကိးတီၤဒဲး တနီၤနီၤနတဲအီၤန့ၣ်တဲဝဲ ပှိၢ်န့ၣ်ဒီးနဃုဘၣ်သရၣ်ကီဒိၣ်မး, အဝဲမ့ၢ်ဒၣ်ဒုၣ်ဒါတၢ်ကတိၤ ဒီးဒုၣ်ဒါတၢ်ဖံးတၢ်မၤန့ၣ်လီၤ. ကၠိသရၣ်ပယီၤလဲၤဃုဝဲလၢဝ့ၢ်တကူၣ် လၢန့ၣ်ပၠံၤဒီး လၢမီၣ်လမၠဲၣ် လၢတီအူ လဲၤဃုဝဲဘၣ်. ပှၤသိၣ်လိကညီပှိၢ်ကျိာ်န့ၣ် အိၣ်ဖဲယဲၢ် သုးက့ဃု သုးက့နွံ ပှိၢ်လဲၤလဲၤသုးက့ နမၤလၢာ်နတီၢ်သံလၢာ်, နဟဲလီၤဖဲ ကီၢ်ကရ့ၣ်နလီၤလၢမၠၣ်အူဖးဖးအလီၢ် ပှိၢ်လဲၤလဲၤပှၤတဲပှိၢ်ဘၣ်ကိးဂၤဒဲးလီၤ. အဃိဒီးတၢ်သ့ၣ်တဖၣ်မ့ၢ်ဒၣ်တဲပူတဲဖျဲးအသး မ့ၢ်ဒၣ်ပှၤမၤပယီၤထံရူၢ်ကီၢ်သဲးအဃိန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်တခါလၢပအဲၣ်ဒိးတဲသကိးတၢ်ဒီး ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဘၣ်ဃးဒီးအဆၢဒိၣ်ခွံကျိာ်တၢ်ကတိၤန့ၣ်လီၤ. ကဲ, ပကမၤဖဲအဆၢဒိၣ် 10 ဒီး အဆၢဒိၣ် 10 န့ၣ်န့ၣ် တဲဝဲတၢ်နုာ်လီၤကဲကရၢဖိ, အဝဲတဘၣ်ဃးတၢ်နုာ်လီၤကဲဒၣ်ထံဖိကီၢ်ဖိ ကီၢ်သူလ့ၤထံဖိကီၢ်ဖိဘၣ် မ့ၢ်ဒၣ်ကရၢဖိန့ၣ်လီၤ. တၢ်န့ၣ်ဒီးတဲဒၣ် ပှၤလၢအတူၢ်လိာ် KNU ကညီဒီကလုာ်စၢဖှိၣ်ကရၢအဂ့ၢ်ခီၣ်ထံး တၢ်ဘျၢသဲစးခိၣ်သ့ၣ်အကျဲသနူ အတၢ်မၤတၢ်ရဲၣ်တၢ်ကျဲၤဒီးလူၤပိာ်ထွဲ KNU အတၢ်စံၣ်ညီၣ်တဲာ်သ့ၣ်တဖၣ်ဒီး ဟ့ၣ်တၢ်နုာ်လီၤကရၢကရိအလဲ ကိးနံၤဒဲး အလဲအဆၢကတီၢ်ဘၣ်န့ၣ် ကညီဖိကိးဂၤဒဲး နုာ်လီၤကဲထီၣ် KNU ကရၢဖိသ့န့ၣ်လီၤ. ဒီးပှၤလၢအအိၣ်ဝဲဒၣ် 18 နံၣ် မုၣ်ခွါ 10 မ့ၢ်န့ၣ် မ့ၢ်ပှဲၤထီၣ်ဒၣ် 18 နံၣ် ကဲထီၣ်ဝဲဒၣ်သ့ဝဲဒၣ်န့ၣ်လီၤ. ခံထံၣ်တထံၣ် ပှၤလၢအဘၣ်သူၣ်ဘၣ်သးဒီးတူၢ်လိာ်ဝဲကညီအတၢ်ပၢၢ်ဆၢ ကရၢလၢအတၢ်တီခိၣ်ရိၣ်မဲဒ်အမ့ၢ် KNU ဒီးလူၤပိာ်ထွဲတၢ်ပာ်ပနီၣ်အဆၢဖိတၢအသိးန့ၣ် ကလုာ်အဂၤတဂၤစ့ၢ်ကီး ကဲထီၣ်ဝဲ KNU ကရၢဖိသ့န့ၣ်လီၤ. အဝဲန့ၣ် ခီဖျိဒၣ်အဲၣ်ဒိးတဲဒၣ် လၢ KNU တၢ်ကရၢကရိဝဲန့ၣ်န့ၣ် ပှၤတဂၤဂၤလၢအမ့ၢ်ဒိကနၣ် လူၤပိာ်ထွဲဝဲဒၣ် KNU အတၢ်သိၣ်တၢ်သီမိၢ်ပှၢ်လၢပာ်လီၤဝဲဒၣ်ဝဲန့ၣ်န့ၣ် ပှၤတဂၤဂ့ၤတဂၤ ကလုာ်ဖိတဂၤဂၤဂ့ၤ ခီဖျိဒီးကလုာ်ဖိဒီးမ့ၢ်ပယီၤကူပှဲၤအိၣ်ဒီဒူၣ် အဝဲန့ၣ်န့ၣ် မ့ၢ်လူၤပိာ်ထွဲဒၣ်ကရၢန့ၣ် ကဲထီၣ်ဝဲဒၣ်သ့န့ၣ်လီၤ. ဒီးတၢ်ဝဲဒၣ်တကမၣ်ဘၣ်. ဘၣ်မနုၤလဲၣ်န့ၣ်တကမၣ်ဘၣ်န့ၣ်ဒီး အဝဲအံၤမ့ၢ်ဝဲဒၣ် အကြၢးအိၣ်ဝဲဒၣ်လၢတၢ်ခွဲးတၢ်ယာ် မ့ၢ်ဒ်မ့ၢ်တၢ်ကရၢကရိအသိးဒီး တၢ်ခွဲးတၢ်ယာ်အိၣ်စ့ၢ်ကီးဒၣ်လၢ တၢ်ကရၢတခါပတီၢ်ဒၣ်ဝဲ အတၢ်ပာ်ပနီၣ်န့ၣ်လီၤ. နလဲၤဆၢတဲာ်တသ့ဘၣ်. နာ်က့ဟီန့ၣ်န့ၣ် ဖဲအံၤန့ၣ်ဒီးအိၣ်တခါ ဖဲအိၣ်တခါန့ၣ်ဒီး အဒ်သိးလၢယၤန့ၣ်ဒီး ကလဲၤကဲဘၣ်ဝဲဒၣ် KNU ကရၢဖိအဂီၢ်ဒီး တစိၤညါအံၤကဲထီၣ်တသ့ဘၣ်. ဘၣ်မနုၤလဲၣ် အတၢ်မိၣ်န့ၢ်သးလီ အ objective မ့ၢ်ကွၢ်လၢအဝဲဒၣ် vision ဒီး objective န့ၣ် အတဒ်သိးပှၤဘၣ်. ပတၢ်ဂ့ၢ်မိၢ်ပှၢ်ဟီန့ၣ်ဒီး တမံၤဒီး အဝဲတၢ်ဂ့ၢ်မိၢ်ပှၢ်တမံၤဒီး ဒ်သိးယၤန့ၣ် ယမ့ၢ်လဲၤပာ်ဖျါထီၣ်နာ်က့န့ၣ်ဒီး ယတဖျိနီတဘျီဘၣ်. ခီလၢ KNU အ member တခါန့ၣ် အကၠိကၠိအဃၣ်ဃၣ် ကစၢ်ခရံာ်ဟဲက့ၤနာ်က့ဒီး ယဲန့ၣ်ယကဲထီၣ်တသ့ဘၣ် အကဲသးဒ်န့ၣ်. ဘၣ်မနုၤလဲၣ် တမ့ၢ်လၢ ယထီဒါအီၤဘၣ်. ဘၣ်မနုၤလဲၣ် လၢ objective ခါန့ၣ် အထီဒါလိာ်သး အ vision ခါန့ၣ် ထီဒါလိာ်သး တမ့ၢ်လၢယၤယလဲၤထီဒါအီၤဘၣ်. အဃိန့ၣ်ဒီး တၢ်တခါဒီးအကဲတၢ်ဂ့ၢ်ကီဖးဒိၣ် အဃိန့ၣ်ဒီး ပှၤတဂၤဂ့ၤတဂၤဂ့ၤ အမ့ၢ်လီၢ်ကီထံသဘျ့ကီၢ်သဘျ့ နမ့ၢ်သ့ၣ်ညါလၢ KNU ထုးကွံာ်အီၤ KNU ထုးထီၣ်ကွံာ်အီၤ နမ့ၢ်သ့ၣ်ညါပှၤတဂၤန့ၣ်န့ၣ် အကကတိၤဘၣ်ဃးဒီးထံသဘျ့ကီၢ်သဘျ့ အကကတိၤဘၣ်ဃးဝဲဒၣ်ဒီး အဝဲကီၢ်သူလ့ၤ အဃိန့ၣ်ဒီး အဝဲန့ၣ် ပှၤတဂၤန့ၣ်ဒီး နမ့ၢ်တနာ်ဘၣ်န့ၣ်ဒီး နလဲၤနီၤနဖျိန့ၣ်လီၤ. အဃိန့ၣ်ဒီး ဒ်သိးပဟ့ၣ်အဒိဒီး ဖုဘီန့ၣ်ဒီး အဝဲကတိၤထံသဘျ့ကီၢ်သဘျ့ကီၢ်သူလ့ၤ အမၤဝဲအတမၤဝဲနာ်က့ဒီး KNU တပာ်အီၤလၢစရီပူၤလီၤတံၢ်လီၤဆဲးဘၣ်. မ့ၢ်ဒီး အဝဲကတိၤကီၢ်သူလ့ၤက့ၤ အဝဲမၤလၢအကစၢ်ဘ့တဂၤက့ၤ အဒိန့ၣ်ဒီး ပှၤတဂၤဂ့ၤတဂၤဂ့ၤ မ့ၢ်လဲၤအိၣ်လၢ KNU ပူၤ နပထံၣ်ဝဲပှၤကညီသူၣ်ဘီၣ်သးစၢ်တနီၤနီၤလၢအအိၣ်ဝဲဒၣ်လၢထံချၢကီၢ်ချၢက့ၤလီၤန့ၣ် ဘျးဝဲဒၣ်လၢ KNU ဘၣ်မနုၤလဲၣ်. ပှၤတဂၤလၢအမ့ၢ်ဆီၣ်ထွဲဒၣ် KNU တၢ်လဲၤဝဲဒၣ်ဆူကီၢ်ပယီၤ federal လီၤန့ၣ်န့ၣ် အက့ၤလီၤန့ၣ် အကဲဖံးသကိးမၤသကိးတၢ်သ့, ဒီးကဲမူကဲဒါသ့, ဒီးဝဲဒၣ်ပတူၢ်လိာ်ခီၣ်ဆၢအီၤလီၤ. မ့မ့ၢ်ပှၤလၢအမၤထံသဘျ့ကီၢ်သဘျ့တၢ်မၤန့ၣ်ဒီး နလဲၤလၢ KNU န့ၣ်ဒီး နဃၣ်တၢ်ရုရု KNU တနၢ်ဟူနၤဘၣ်. အဝဲန့ၣ်မ့ၢ်ဒၣ်တၢ်ကရၢကရိတၢ်ပာ်သူၣ်ပာ်သးန့ၣ်လီၤ. ဒီးပကမၤတုၤဖဲအဆၢဒိၣ် 11 လီၤ ယဆိကမိၣ်သးနီၤ. ပကမၤဖဲအဆၢဒိၣ် 11 ဒီး ပကပာ်ဂၢၢ်ပာ်ကျၢၤအီၤဖဲအံၤလီၤ. ပကဆဲးမၤကဒီးဆူညါ, ဘၣ်မနုၤလဲၣ် ပဘၣ်လဲၤဒံး ပဘၣ် ပကမၤဝံၤဝဲဒၣ်ဖဲလၢဆၢဒိၣ် 11 န့ၣ်ဒီး ပကမၤဝံၤအီၤလီၤ. ပတၢ်န့ၣ်ဆၢဒိၣ် 10 န့ၣ်ဝံၤလံ, အဃိဒီးပကမၤဝဲဒၣ်ဆၢဒိၣ် 11 ဘျီန့ၣ်ဒီး အကရၢအလဲသ့ၣ်တဖၣ်နီၤ. ဆၢဒိၣ် 11 န့ၣ်ဝံၤလံ. ဝဲဒၣ်န့ၣ် ခီပညီန့ၣ်န့ၣ် တၢ်နုာ်လီၤကဲဝဲဒၣ်ကရၢဖိအလဲသ့ၣ်တဖၣ်, ပှၤလၢအမ့ၢ်အဲၣ်ဒိးကဲကရၢဖိတဂၤတဂၤန့ၣ်ဒီး အဝဲလၢနဘၣ်ခိးဖးယံာ်ညါက့ၤ, တကးဝဲဒၣ်ဖဲလၢပှၤ review ဝဲဒၣ် အဝဲဒၣ် application form ခါန့ၣ်ဒီး နန့ၣ်ပှၤကွၢ်နက့ၢ်နဂီၢ်မ့ၢ် နကတိၤဆါဘၣ် KNU အမ့ၢ် နတဲဆါဘၣ် KNU အမ့ၢ် နတၢ်မိၣ်န့ၢ်မၤသီ နတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အပိာ်လီၤခံဒီး KNU ယၤ ပှၤကကွၢ်ထံကွၢ်ဆးနၤလီၤတံၢ်လီၤဆဲး, မ့ၢ်တဖျိဘၣ်ဒီး အဝဲတဖျိနီတဘျီဘၣ်. ပထံၣ်ဘၣ်လၢပသကိးအိၣ်တဂၤ တမ့ၢ်လၢသကိးလီၤတံၢ်လီၤဆဲးယၤဘၣ်, ပသ့ၣ်ညါလိာ်သးလၢပမ့ၢ်ပှၤကညီအဃိန့ၣ် ပထံၣ်လၢ ဆီၣ်ထီၣ်ဝဲဒၣ်တဘျုးနံၣ်တဘျုးလါတုၤခဲခဲ တၢ်တဟံးအီၤနီတဘျီဘၣ်. အဃိဒီးကဲဝဲ တၢ်လီၤနံၤတခါက့ၤဒီး လီၤသးအုးတခါက့ၤဒီး လီၤသူၣ်ပှ့ၤတခါက့ၤ လီၤသးထီၣ်တခါက့ၤ. အဆၢဒိၣ် 11 တၢ်နုာ်လီၤကရၢဖိအလဲ တၢ်နုာ်လီၤ KNU ကရၢအလဲမ့ၢ်ဝဲဒၣ် 10% 1000 ကး, အဝဲန့ၣ် စ့ပယီၤ 1000 ကး ဒီးကိးနံၤဒဲးအလဲမ့ၢ်ဝဲ 50 ကးန့ၣ်လီၤ. အဝဲအံၤ ကရၢဖိလၢထံဂုၤကီၢ်ဂၤ ကဟ့ၣ်တၢ်နုာ်လီၤကရၢအလဲဒ်ထံကီၢ်ကျိၣ်စ့ဒၣ်ဝဲအသိး, ဒီးဒ်ကရၢဖိ တဖၣ်အၢၣ်လီၤတူၢ်လိာ်ဝဲအသိးန့ၣ်လီၤ. အဒိဒီး ယမ့ၢ်အဲၣ်ဒိးကဲထီၣ်ကရၢဖိ, ယမ့ၢ်အိၣ်လၢအမဲရကၤန့ၣ်ဒီး ဖဲယနုာ်လီၤပူၤဒီး ပကိးလၢ deposit အဝဲဒၣ် deposit နီၤ, အဝဲဒၣ် ပနုာ်လီၤပူၤန့ၣ်ဒီး ပဘၣ်ဟ့ၣ်ဝဲဒၣ် 1000, 1000 လၢခံဘျီန့ၣ် ပဘၣ် 1000 dollars ပအိၣ်လၢအမဲရကၤန့ၣ် ပဘၣ်ဟ့ၣ် 1000 dollars ဒီးအဝဲနုာ်လီၤတဘျီလီၤတၢ်တခါန့ၣ် ဘျီကိးမုၢ်နံၤဒဲးန့ၣ်ဒီး ပဘၣ်ဟ့ၣ်က့ၤဝဲဒၣ် 500 dollars, 500 dollars every years န့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် တၢ်ကရၢကရိလၢ ပှၤမ့ၢ်အိၣ်လၢကီၢ်ပယီၤန့ၣ်ဒီး ကီၢ်ပယီၤန့ၣ်ကဘၣ်ဟဲဒၣ် 1000, နုာ်လီၤပူၤန့ၣ်ဒီးကဲထီၣ် 1000, ဒီးနုာ်လီၤမ့ၢ်ဝံၤ ကိးမုၢ်နံၤဘၣ်ဟ့ၣ်ဝဲဒၣ်လၢ 5000 ကးန့ၣ်လီၤ. 50,000 ကးန့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်ဒ်န့ၣ်လီၤ. အဃိဒီးတနံၤညါဒ်မ့ၢ်ဒၣ်ပအဲၣ်ဒိးတဲန့ၢ်သု ဘၣ်ဒီးပကလဲၤတုၤဝဲဒၣ်လၢ 25 အဃိန့ၣ်ဒီး အဝဲဒၣ် 11 ခဲကပကမၤဝံၤဒီးဆူညါ ပကလဲၤတဆီတဆီတုၤလၢ 25 န့ၣ်န့ၣ်လီၤ. အဃိဒီးပအဲၣ်ဒိးလၢထံဖိကီၢ်ဖိသ့ၣ်ညါ ကသ့ၣ်ညါဝဲဒၣ် တၢ်သိၣ်တၢ်သီသဲစးမိၢ်ပှၢ်တၢ်လၢအမၤသ့ၣ်တဖၣ် ကမျၢၢ်တၢ်ခွဲးတၢ်ယာ်အိၣ်ဖဲလဲၣ်, ကရၢတဖုခီၣ်ထွဲဒၣ်ကမျၢၢ်ဒ်လဲၣ် ကဟဲဝဲဒၣ်ခဲက တဆီတဆီတဆီဒီး ပကဒုးသ့ၣ်ညါအါလီၤကမျၢၢ်ရုၢ်ရုၢ်, အဝဲန့ၣ်မ့ၢ်ဝဲဒၣ် ဖိၣ်ဃဲကီၢ်ချၢပဒိၣ် အဝဲ တၢ်ဘိးဘၣ်သ့ၣ်ညါဒီးတၢ်ဒုးနဲၣ်တဲသ့ၣ်ညါ ဒုးနၢ်ပၢၢ်ထံဖိကီၢ်ဖိကမျၢၢ်လၢတသ့ၣ်ညါဝဲသ့ၣ်တဖၣ်အဂီၢ်ဘၣ်န့ၣ်လီၤ. ပှၤလၢသ့ၣ်ညါလံသ့ၣ်တဖၣ်အီၤဒီးတမ့ၢ်တၢ်ဂ့ၢ်ကီဘၣ်. အဃိဒီးဆၢဂ့ၤဆၢဝါက့ၤ ပှၤကွၢ်တၢ်ဖိလၢကလံၤကျါကိးနီၢ်ဂၤဒဲး ဘၣ်မ်သုဘၣ်မုာ်န့ၣ်က့ၤ လၢခံကတၢၢ် ပကထံၣ်လိာ်ကသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.